ဟါလၢအဂ့ၤ ဟါလၢအဂ့ၤတဘျီဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဖိဒိၣ်ကၢ်လံ လၢပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး, အဲၣ်ဒိးဟဲပာ်ဖျါထီၣ်ဒီးတၢ်ကစီၣ်တခါလၢ Thairath Online ပာ်လီၤဝဲဖဲ 9 နၣ်ရံၣ် 16 မံးနံး လါထီၣ် 7 သီ August တလါညါအံၤ ဃိးလါတလါအံၤ, ဒီး ကၠီၣ်တဲၣ်ကျိာ်န့ၣ် ကွဲးဝဲဒၣ်ကအံၤနၤဧၢ, เลขาธิการอาเซียนเผย อาเซียนมีบทบาทสำคัญในการใช้การทูตเงียบ ช่วยระงับศึกไทยกัมพูชา စံးဝဲဒၣ်ဒ်န့ၣ်, ကဲ ပမ့ၢ်စံးဒ်န့ၣ်န့ၣ် ပကလဲၤကွၢ်ဆူညါတစဲးဖိနီၤ, တဲဝဲဒၣ် မၤဆိ ယကပျးဆိတၢ်ဂ့ၢ်တခါကဲး, တဲဝဲဒၣ် อาเซียนအနဲၣ်ရွဲၣ်န့ၣ် အိၣ်ဒီးအမူအဒါ ဒီးမၤတ့ၢ်လံတၢ်လၢတၢ်ကပတုာ် အမ့ၢ်ဝဲဒၣ်ကလူးတဂၤစ့ၢ်ကီးလၢကပတုာ်ဝဲဒၣ် Cambodia ဒီးယိၤအတၢ်ဒုး လၢတၢ်ခူသူၣ်အပူၤ တဲဝဲဒၣ် တမ့ၢ်လၢဖျါဖျါဖျိဖျိဘၣ်. ဒီး တဲဝဲအိၣ်ဒီးတၢ်ကတိၤလိာ်သးလၢတၢ်ခူသူၣ်အပူၤ ဒ်သိးကပတုာ်တၢ်ဒုးလၢခိၣ်နၢ်ခံကပၤလၢာ် လၢ นายกรัฐมนตรี ကီၢ်ခိၣ်ခံကပၤလၢာ် minister တမ့ၢ်ပကိးလၢ minister မ့မ့ၢ်လၢ prime minister နီၤ ဝံသးစူၤ, မ့မ့ၢ်လၢ ကၣ်ပူၤဆါတကပၤဒီး ကမ့ၢ်ဝဲ president သ့သ့နီၤ လၢခိၣ်နၢ်ခံကပၤ, အဃိသတးန့ၣ် တၢ်ကစီၣ်ပာ်ဖျါဝဲဖဲလါထီၣ် 7 သီတနံၤညါအံၤ Doctor Kao Kim Hourn တဲဝဲဒၣ် เลขาธิการอาเซียน တၢ်လၢ เลขาธิการ န့ၣ် မ့ၢ်နဲၣ်ရွဲၣ်တဂၤပာ်ဖျါထီၣ်ဝဲဒၣ်နီၤ, တဲဝဲဒၣ်သးဂုာ်ကျဲးစၢးသပှၢ်ကတၢၢ်လီၤ လၢတၢ်ဒုးတခါအံၤ သုတဆူၣ်ထီၣ်လၢၤတကူးထီၣ်လၢၤတဂ့ၤ, သးထုးလီၤစှၤဝဲမ့ၣ်အူခံ ဒီးတၢ်ဘၣ်ဂံာ်ဂူာ်သ့ၣ်တဖၣ်လၢခံကပၤန့ၣ်လီၤ. တဲဝဲဒၣ်ဒ်န့ၣ် ဒီးအါစံၣ်န့ၣ် ပအိၣ်ဒီးမူဒါဘၣ်ဆၣ်သနာ်က့ ပကလဲၤနုာ်ဃီၤဘှါဆှဲတၢ်လၢကီၢ်တဘ့ၣ်ဒီးတဘ့ၣ်လၢအအ့ၣ်လိာ်သးန့ၣ် ပမၤတဘၣ်ဘၣ်. လၢတၢ်န့ၣ်အဃိနီၤ ဘၣ်ဆၣ်သနာ်က့ ပမၤအီၤလၢတၢ်ခူသူၣ်အပူၤဒီး ပကဲထီၣ်တၢ်ခၢၣ်သးသ့ဝဲဒၣ်န့ၣ်လီၤ. စံးဝဲဒၣ်ဒ်န့ၣ် ကဲ ပကလဲၤကွၢ် ပှၤအမံၤလၢ Doctor Kao Kim Hourn တဂၤ မ့ၢ်မတဂၤလဲၣ်. တၢ်န့ၣ် အမ့ၢ်ဝဲဒၣ် အါစံၣ် နဲၣ်ရွဲၣ်, ခံန့ၣ် အမ့ၢ်ဝဲဒၣ်ပှၤကၣ်ပူၤဆါ အဝဲအိၣ်ဒီးတၢ် ပကတဲယလဲၣ် မ့မ့ၢ်ဖဲန့ၣ် အဝဲအဲၣ်ဒိးမၤဝဲဒၣ်လၢယိၤဖီခိၣ်တစဲးဖိ နကွၢ်လၢအဆ့ၣ်နီၤအကတိၤတၢ်အိၣ်ဒီး အဝဲနီၣ်တယၢ်လၢကၣ်ပူၤဆါအနီၣ်တယၢ်န့ၣ်ဧါ. အဝဲဒၣ်န့ၣ် ယိၤခီဒီး တစံးဆါအီၤနီတစဲးဘၣ်. မ့ၢ် နကဲနာ်က့ ပှၤပၢ ဝဲဒၣ်ပှၤခိၣ်ပှၤနၢ်တဂၤ နဲၣ်ရွဲၣ်လၢအါစံၣ်အပူၤဘၣ်ဆၣ်သနာ်က့ နထံနကီၢ်အိၣ်ဒီးတၢ်ဒုး နဒုးလိာ်သးဒီးယိၤ နကဟဲဆၢတဲာ်တၢ်ဂ့ၢ်ဝဲ ယိၤတနာ်အီၣ်နၤဘၣ်. ဘၣ်ဆၣ်သနာ်က့ ကဘၣ်ကွၢ်ဒံးဝဲဒၣ်ထံကီၢ်လၢကၢ်ဃၢၤ အတၢ်ဆၢတဲာ်အတၢ်ထံၣ်ဃုာ်ဒံး အဝဲဒၣ်န့ၣ် မ့ၢ်ဝဲဒၣ်ယိၤအတၢ်ပာ်လီၤသးစ့ၢ်ကီးနီၤ. ဒီးတဲဝဲဒၣ်တၢ်ဒုးဖဲလၢ July กรกฎาคม လၢအပူၤကွံာ်န့ၣ် ပတုာ်ဝဲ ခီဖျိလၢ ပကတဲမးခိၣ်နၢ်အကပၤအတၢ်ရဲၣ်တၢ်ကျဲၤလၢအါစံၣ်န့ၣ်လီၤ. ဒီးပှၤသံဝဲဒၣ်ခဲလၢာ်ခဲဆ့န့ၣ် အဂၤ 40 တဲဝဲဒၣ် ပှၤလၢတအိၣ်ဒီးတၢ်အိၣ်တၢ်ဆိးလီၤဘၣ်န့ၣ် အဂၤ 3000, အဝဲန့ၣ်အတဲန့ၢ်ခဲယိၤအဂီၢ် ဒီပုၢ်ဝဲၢ်သ့ၣ်, အဝဲတၢ်န့ၣ် ယိၤတခးလီၤကျိဖးဒိၣ်လၢအကမျၢၢ်ကျါဘၣ်. အဝဲဒၣ်န့ၣ်မ့ၢ်ပာ်ဖျါထီၣ်ပှၤအသံန့ၣ် ပှဲၤကယၤလၢ လၢကထိ, တၢ်ကစီၣ်ပာ်ဖျါထီၣ်ဝဲ Cambodia သုးလီၤမၢ်ဝဲဒၣ်အဂၤ 6000 ဘျဲၣ်, အဂၤ မ့ၢ်အဂၤ 6000 ဘျဲၣ်, ဒီးပှၤလၢအပတီၢ်ထီလၢအကဲဝဲဒၣ် bodyguard လၢခိၣ်နၢ်န့ၣ် သံဝဲဒၣ်အဂၤ 250 ဘျဲၣ်. အဝဲန့ၣ်တပာ်ဖျါဘၣ်. ဘၣ်ဆၣ်သနာ်က့ အဝဲကတိၤတၢ်ဝဲအံၤန့ၣ် ပာ်လီၤဝဲဒၣ်အသးလၢအမ့ၢ်ဝဲဒၣ် အါစံၣ်အနဲၣ်ရွဲၣ် အဲၣ်ဒိးစံးလီၤဝဲအသးလၢ သးတအိၣ်ဃူပှၤနီတကပၤဘၣ်, သးမၤတၢ်လၢအါစံၣ်အဂီၢ် လၢသးလီသးလၤဒၣ်ဝဲ စံးဝဲဒၣ်ဒ်န့ၣ်စ့ၢ်ကီးလၢတၢ်ဖီလာ်အံၤနီၤ ကွဲးဝဲဒၣ် အဝဲဒၣ်န့ၣ် ယိၤခီဒုး မ့ၢ်ကမ့ၢ်ယၤ နာ်အီၣ်နၤတကဲလၢၤဘၣ် န့ၣ်လီၤ. ဒီးအဝဲဒၣ်န့ၣ် ခံ ကီ တဂၤအံၤန့ၣ် အဝဲမ့ၢ်ဝဲဒၣ် နဲၣ်ရွဲကဒါယၢ် ဘၣ်ဆၣ်သနာ်က့ တဲဝဲဒၣ် အဝဲဆှါမးနၤဧၢ တဲဝဲဒၣ် တၢ်ကဲထီၣ်လိၣ်ထီၣ်တၢ်ပတုာ်တၢ်ဒုး တၢ်စုဆူၣ်ခီၣ်တကးတဘျီညါအံၤ ကဲထီၣ်သးသ့လၢတၢ်ရဲၣ်တၢ်ကျဲၤလၢအမ့ၢ်ဝဲဒၣ် မလ့ၡါအကီၢ်ခိၣ်လၢအမ့ၢ်ဝဲဒၣ် Anwar Ibrahim န့ၣ်လီၤ. မ့တမ့ၢ်လၢအီၤဘၣ်န့ၣ် တၢ်ပတုာ်တၢ်ဒုးကဲထီၣ်ဝဲသးတသ့ဘၣ်. အဝဲဒၣ်ယိၤပှၤကမျၢၢ်ဒီးသုးန့ၣ် ခဲလၢာ်န့ၣ် အဝဲဒၣ်သံဝဲအဂၤ 40 မးနီၤ. ပှၤသဝီဖိသ့ၣ်တဖၣ် အလီၢ်အကျဲတအိၣ်လၢၤဘၣ် အဒၢးလီၢ်တဘၣ်လီၢ်ဘၣ်စးဘၣ်ကိၢ်ဘၣ်ဂီၤန့ၣ် အဂၤ 30000 ဝံသးစူၤ နစံလီၤဖးမုၢ်စဲး သၢကလီၢ် အဂၤသၢကလီၢ် တမ့ၢ် 30000 ဘၣ် ဝံသးစူၤ အဝဲဒၣ်မ့မ့ၢ်လၢပှၤသံအဂၤ 40 အံၤန့ၣ် အဝဲဒၣ်န့ၣ်လၢပှၤသဝီဖိ လၢပှၤဒူပှၤသဝီဖိလီၤ ပာ်ဖျါထီၣ်ဝဲ လၢယိၤသုးအသံအနီၣ်ဂံၢ်တပာ်ဖျါဝဲဘၣ်. ဒီးတတဲစ့ၢ်ကီးဝဲဒၣ်လၢ Cambodia သုးသံနီၣ်ဂံၢ်ဘၣ်. ဘၣ်မတၤဒ်လဲၣ် အဝဲဟဲဆၢထၢၣ်ပာ်ဖျါကတိၤလီၤတၢ်အံၤ လၢ ASEAN အခၢၣ်စး တမ့ၢ်လၢအကစၢ်ကီၢ်ဒီးယိၤကီၢ်အခၢၣ်စးဘၣ်န့ၣ်လီၤ. ဒီးတဲဝဲဒၣ်တနံၤညါအံၤန့ၣ် တၢ်အိၣ်ဖှိၣ်ဘၣ်ဃးလၢ Malaysia နီၤ မလ့ၡါလၢ Kuala Lumpur န့ၣ် ပှၤလၢဟဲကွၢ်ဟုၣ်ကွၢ်စၢၤတၢ်ဒီးဟဲကဲထီၣ်ဝဲဒၣ်တၢ်အုၣ်သးမ့ၢ်ဝဲဒၣ် Malaysia က့ၤ အမဲရကၤက့ၤ ဒီးတရူးက့ၤ အဃိန့ၣ် သးဝဲဒၣ်လၢ နဲၣ်ရွဲခၢၣ်စးတၢ်ကလဲၤကနၣ်ပၠးကတၢ်လီၤ လဲၤကွၢ်ဟုၣ်ကွၢ်စၢၤတၢ် တဲဝဲဒၣ် တဲဝဲဒၣ် ပ ASEAN အခိၣ်အနၢ်သ့ၣ်တဖၣ်လၢဘၣ်တၢ်ပာ်ထီၣ်ပှၤန့ၣ် ပလဲၤနုာ်ဃီၤဂီၢ်စုဂီၢ်ခီၣ်ဝဲကဒါယၢၢ် လၢတၢ်ဆူၣ်တၢ်ကိၤတၢ်ဒုးတၢ်ယၤလၢကဲထီၣ်သးလၢ Cambodia ဒီးယိၤ ဖဲလၢအပူၤကွံာ်လၢ July န့ၣ် ဒီးတၢ်ရဲၣ်တၢ်ကျဲၤန့ၣ် ပတုာ်ဝဲသးလၢအချ့ ဒီးပ control ဝဲဒၣ် တၢ်အိၣ်သးတၢ်ဘၣ်ဂ့ၢ်ဂူာ်န့ၣ် န့ၢ်ဝဲဒၣ်လၢအချ့ ဒီးတလဲၤထီၣ်လဲၤ အဝဲဒၣ်တဆူၣ်ထီၣ်ကိၤထီၣ်လၢၤဘၣ်. အဃိသတးန့ၣ် ပပာ်ဖျါထီၣ်က့ၤအီၤန့ၣ်လီၤ. အဝဲန့ၣ် Doctor Kao စံးဝဲဒၣ် အဝဲဒၣ်မ့ၢ်ကၤဖူဆါ ယိၤတၢ်ကစီၣ်ကွဲးဝဲဒၣ်နီၤ ဒီးစံးဝဲဒၣ်စ့ၢ်ကီးနီၤ ဘၣ်ဃးလၢထံရူၢ်ကီၢ်သဲး ဒီးတၢ်အဲၣ်ထံအဲၣ်ကီၢ်န့ၣ် သုတပာ်ဖျါထီၣ်ဒီး သုသုတလီၤတဲာ်လၢပှၤလီၤလံၢ်တၢ်အထၢၣ်ပူၤတဂ့ၤ လၢပှၤဒုးအ့ၣ်လိာ်ဆိးက့တၢ်န့ၣ် ပဝဲဒၣ်လၢ ASEAN အဆၢ ဘၣ်မူဘၣ်ဒါသ့ၣ်တဖၣ်န့ၣ် ပကမၤဝဲဒၣ်လၢအဂ့ၤကတၢၢ်လီၤနီၤ တဲဝဲဒၣ်ဒ်န့ၣ် ဒီး တၢ်ဂ့ၢ်လၢအကဲထီၣ်သး တၢ်ဒုးလၢအကဲထီၣ်သး မ်ကမ့ၢ်ဝဲဒၣ် ဝံသးစူၤ မ့ၢ်ဝဲဒၣ်တၢ်လၢအကဲထီၣ်သးလၢအနံၣ်တဘျုးဆံအတီၢ်ပူၤ လၢအဘၣ်ဂၢ်လီၤတၢ်သွံၣ်တၢ်စီၤန့ၣ်လီၤ. ဒီးပဝဲဒၣ် ASEAN ပကဘၣ်ဟးက့ၤကွၢ်လီၤပမဲာ်ဒီးပကဘၣ်သူၣ်ထီၣ်က့ၤ တၢ်မုာ်တၢ်ခုၣ်လၢအဆိလၢအချ့န့ၣ်လီၤ. အဝဲဒၣ်စံးဝဲဒၣ်ဒ်န့ၣ် ဘၣ်ဆၣ်သနာ်က့ အကီၢ်ခိၣ်ဒၣ်အဝဲလၢပှၤဒိၣ်နီၣ်အီၤန့ၣ် မၢဝဲဒၣ်ပှၤ Cambodia က့ၤကွံာ်ခဲလၢာ်ခဲဆ့လၢယိၤကီၢ် လၢဃုာ်ဒီးပှၤကၠိဖိလၢထီၣ်ကၠိနထံၣ် အတၢ်ကူၣ်န့ၣ်တလိၤနီတစဲးဘၣ်. ပှၤ Cambodia ခံပူၤတဆူဃီဒီးမ့ၢ် online လီၤ. တဲမၤလိၤလိၤန့ၣ်နီၤ အဝဲဒၣ်တၢ်ကစီၣ်တဲဝဲပှဲၤအံၤဒီး ယတဲပှဲၤအံၤလီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ဒီပုၢ်ဝဲၢ်ကညီဖိကိးဂၤဒဲး စံးဘျုးသုအဒိၣ်အါတလၢတကၠီ ပှဲၤဒီးတၢ်ယူးယီၣ်ပာ်ကဲ.